ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တနံၤအံၤတၢ်ကစီၣ်တမုာ်ဘၣ်နီၤ, ပှၤထံၣ်ဘၣ်တၢ်ကစီၣ်လၢသုးက့ဃုလ့ၣ်က့ၢ်ကီးတကပၤန့ၣ် အဝဲဒၣ်ဒုၣ်ဒါပှၤယါဒ့ၣ် ကူးလိာ်သး တပုၢ်ဒုဒီး ဒီးပှၤထၢန့ၢ်ကျိနၤအံၤအိၣ်ယံၤမးနီၤ, ဒီးဖီၣ်သမူသ့ၣ်အိၣ်ယံၤ. ဒီးတနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢသုးက့ဃုလ့ၣ်က့ၢ်ကီးတကပၤမးနီၤ, ပယီၤကဘီယူၤလၢ jet လံာ်စၢၤနီၤ လၢအဟဲယူၤချ့ချ့သ့ၣ်တဖၣ်န့ၣ် ဟဲဝဲဒၣ်လၢသုးက့ဃုလ့ၣ်က့ၢ်ကီးတကပၤန့ၣ် ခးလီၤတၢ်လၢ အဝဲလ့ၣ်က့ၢ်ကီးသဝီပူၤမးနီၤ, ဟဲခးလီၤတၢ်ဘျီဒုဒီး ဖဲန့ၣ်ဟံၣ်ဘၣ်ဒိဒုအိၣ်ဒီဒူၣ်ညါ. ဒီးပဒဲကဲသးဒီးယန့ၢ်ဘၣ်တၢ်ကစီၣ်အသိးန့ၣ် သုးဖိလၢတၢ်မဲာ်ညါတဲဝဲဒၣ်လၢ အဝဲဒၣ် ကဘီယူၤဟဲတၢၤလၢန့ၣ် အိၣ်ဝဲဒၣ် 22 ဝီလံမးနီၤ, ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် တုၤခဲန့ၣ်တဝံၤဒီးမး တၢ်ကစီၣ်န့ၣ်ခဲလီၤ. အဝဲဒၣ်လၢလ့ၣ်က့ၢ်ကီးတကပၤန့ၣ် သုးက့ဃုတကပၤန့ၣ် အဃိန့ၣ် ပသ့ၣ်ညါဘၣ်ဒၣ်လၢ ဒုၣ်ဒါဒု အသံဒုအိၣ်မး တၢ်ဂီၤမူအိၣ် ပှၤဆှၢန့ၢ်ယၤသနာ်က့ ခီဖျိလၢ ယကွၢ်ဝဲဒၣ်တကြၢးဘၣ်မး တကြၢးဝဲဒၣ်ဘၣ်လၢပာ်ဖျါထီၣ်ဘၣ်, ဒီးကဲထီၣ်ဝဲဒၣ် တၢ်အ့ၣ်လိာ်ဆိးက့ဒီးတၢ်သးဟ့ဝဲဒၣ် ပပှၤကလုာ်အါထီၣ်အဃိန့ၣ် ယတအဲၣ်ဒိးမၤမးနီၤ အဝဲဒၣ် ဒီး ခဲကဲဒုဂဲၤလိာ်ကွဲ YouTube အဃိန့ၣ် တၢ်လၢ YouTube န့ၣ်ကဟးဝဲယံၤ, သနာ်က့လၢတၢ်ဂီၤဒု ယဒိအတၢ်ဂီၤဒီးယပာ်လီၤဝဲဒၣ်လၢ Karen History အ page န့ၣ်အိၣ်ဒၣ် အအိၣ်ဖဲန့ၣ် ယပာ်လီၤတၢ်ဂီၤယိယိဖိလီၤမးနီၤ. ဘျီဒီးတၢ်ဂီၤမူနာ်က့န့ၣ် ကဲသိးသုးခိၣ်ဒးဘီလဲၤထီၣ်ဆှၢဝဲဒၣ်ပယီၤသုးဒီး ထၢန့ၢ်ဝဲဒၣ် အဝဲဒၣ်ပယီၤသုးအကျိသ့ၣ်တဖၣ်မ့ၢ်ဂ့ၤ တၢ်မၤလ့လ့မးနီၤ ပယီၤသုးကျိ တၢ်မၤလ့လ့ဟဲထီၣ်န့ၣ် အဝဲသ့ၣ်ယါဝဲ ပှၤကွံာ်လီၤန့ၣ် ကွၢ်ဂ့ၤမးနီၤ. တၢ်မူအီၤန့ၣ် ယပာ်လီၤတကၠိၢ်ဖိလီၤ ယပာ်လီၤဘျီ ပှၤဆှၢအါဂီၢ်ဂီၢ် ယကွၢ်ဒုတကြၢးတဘၣ်မးနီၤ ဘၣ်မနုၤဃိလဲၣ် နပာ်လီၤဘျီဒုဒီး ကဲဝဲဒၣ်တၢ်သူၣ်ဟ့သးဟ့ဒူၣ်ထီၣ်ဒူၣ်ထီၣ် တခီတခီ, အဃိန့ၣ် ယဖျဲးသံက့ၤပှၤဆှၢချ့မး ဒီးယဖျဲးသံက့ၤဝဲဒၣ်တၢ်ဂီၤမူတယုၢ်န့ၣ် ဒီးမနုၤဃိလဲၣ်န့ၣ် အဝဲဒၣ် ဖဲန့ၣ် ပယီၤသုးန့ၣ် ထၢန့ၢ်အကျိန့ၢ်ဝဲဒၣ်ဃုခိၣ်ဒီး ပှၤဖီၣ်န့ၢ်ဝဲဒၣ်တၢ်ခွဲမူလၢအမူဒံးန့ၣ် ပၣ်ဝဲဒၣ်တဂၤ ပယီၤသုးကျါန့ၣ်, ခဲခဲန့ၣ် တၢ်ကစီၣ်ဒုလီၤလဲၤလိၤလီၤ. သနာ်က့ဒုန့ၣ် တချုးလၢယပာ်လီၤဘၣ်ဒုန့ၣ် ကဒိးကနၣ်သုဝဲဒၣ် တၢ်ကစီၣ်တစဲးဖိလီၤမးနီၤ အဝဲတၢ်ကလုၢ်ဖိတစဲးဖိလၢ သု အဝဲဒၣ် မ့ၢ်ဧါတမ့ၢ်ဧါန့ၣ်နီၤ သုကနၣ်အီၤအဂီၢ် မ့ၢ်တၢ်ကစီၣ်လၢအမ့ၢ်အတီတမ့ၢ်အတီန့ၣ် ခဲအံၤလီၤနီၤ ကဘီယူၤခးတၢ် 12 ဝီလံ, ခးခံဘ့ၣ်ခံဘ့ၣ် jet fighter ကျါန့ၣ် အဝဲ အတၢ်မၤလ့လ့ ဒီဒူၣ် အသံဒီဒူၣ် ပှၤန့ၢ်ကျိ ဃုခိၣ် ပှၤရှဲတဝံၤတဂၤနီၤ န့ၢ်ဃုခိၣ်လံဝံၤလီၤန့ၣ် အဝဲ ဖီၣ်သမူန့ၢ်တဂၤဘၣ်ဒီးတၢ်ခွဲမူစ့ၢ် တၢ်ဒုးခဲဒုးအဖီဒံးလီၤနီၤ. သုနၢ်ဟူဘၣ်လီၤနီၤ, ဖီမူလၢတၢ်ခွဲမူစ့ၢ် ပှၤ မ့ၢ်တဲန့ၣ် အဝဲသုးခိၣ်ဒးဘီန့ၣ် ပှၤန့ၣ် သုးခိၣ်န့ၣ်အိၣ်ဝဲဒၣ်အနံၣ် 30 လီၤမးနီၤ တဲသကိးလၢယၤန့ၣ်, မ့မ့ၢ်လၢဒုၣ်ဒါတကပၤဒီး အဝဲယါဝဲတဲာ်တဲာ်လီၤ. ဒီး ပှၤဝဲန့ၣ် မ့မ့ၢ်ဘၣ်လၢပှၤကလုာ်ဂ့ၢ်ဝီဘၣ်လၢတၢ်အ့ၣ်လိာ်ဆိးက့ဒု အဝဲဒု ဝါသနာတအိၣ်ဘၣ်, အဝါသနာအိၣ်န့ၣ် ကယါပယီၤလီၤ, မူဒါအိၣ်လၢကယါပယီၤလီၤ. ပှၤကလုာ်တၢ်ဂ့ၢ်ကီန့ၣ် တမ့ၢ်တၢ်လၢအထုးလဲၤထီၣ်လဲၤထီတၢ်မးနီၤ, အဃိန့ၣ် အဝဲယါပယီၤ တဲဝဲဒၣ် မၤကစၢ်ကီးတဲဝဲပယီၤသုးဒုခဲခဲန့ၣ် လၢလီၤစဲး ဟးထီၣ်ဝဲဒၣ်ဒီဒူၣ်ဒီထၢဒု ဟးဝဲတဘုဘၣ်, အသုးကျိၤစဲန့ၣ်ပျံၤထီၣ်တၢ်ကယီကယီလံ, ကဟဲထီၣ်ခးလီၤတၢ်အဂီၢ်န့ၣ်, အဃိသတးအဝဲသ့ၣ်ဟးဝဲဘျီစဲးဘျီစဲးလီၤ, ဟးဘျီစဲးတဘျီဘျီစဲး အဝဲသ့ၣ်တက့ၤနာ်က့ၤသ့ၣ် သုးခိၣ်ဒးဘီတက့ၤနာ်က့ၤသ့ၣ် နဟဲမၤကျီန့ၢ်ဘၣ်, ပှၤတၢ်စုကဝဲၤစဲန့ၣ် ယကွၢ်လီၤပှၢ်ယဖုးဒီး ပှၤတဲသုစဲမး, ပယီၤစဲန့ၣ် ဟဲမံဘူၣ်ဒီး တၢ်အံၤ ဟဲဘၣ်ကၠီၤအသံကၠိၣ်လီၤ ယဆိကမိၣ်ဒီး, အဃိန့ၣ် ကသုနၢ်ဟူသးလီၤ ဖဲမုၢ်ကၢၤန့ၣ်, ပယီၤဒီး ပှၤထၢကျိလဲၤလိၤ, သုးခိၣ်ဒးဘီဒီး ပှၤဟဲမၤကျီန့ၢ်မး, ဒီးသုးက့ဃုတကပၤန့ၣ် ယနၢ်ဟူစ့ၢ်ကီးလၢ မီၢ်သိးလၢ BGF မး, အပှၤ အဝဲသ့ၣ်စခါန့ၣ် ဘၣ်ယၤန့ၣ် ကဘီယူၤဟဲတ့ၢ်လီၤတၢ်န့ၣ် ဘၣ်ဝဲဒၣ်အတၢ်လီၢ်အံၤ အဝဲသ့ၣ်ကဒဲကဒဲနာ်က့ၤသ့ၣ်, မ့ၢ်ယါလိာ်သးကဲလၢသ့ၣ်မး နၢ်တပၢၢ်ဘၣ်, နာ်က့ၤဒုန့ၣ် တၢ်ဂ့ၢ်တခါဒုန့ၣ် အိၣ်ဒၣ်ပနၢ်ဟူဒုလီၤမး, အဝဲ အတလီၤတံၢ်တဘၣ်, နာ်က့ၤန့ၣ် ယမၢဝဲဒၣ် ပှၤလၢထံလီၢ်ကီၢ်ပူၤအီၤဒုန့ၣ် ဃုသ့ၣ်ညါအါထီၣ်မး မ့ၢ်လၢတၢ်ဂ့ၢ်တခါအံၤ မ့ၢ်အမ့ၢ်လီၤတံၢ်လီၤဆဲးဧါ တမ့ၢ်လီၤတံၢ်လီၤဆဲးဧါ, ခဲကဒီးပမ့ၢ်ကွဲး ဒီးပမ့ၢ်တဲဖျါဒီး ကမ့ၢ်တၢ်လၢအကမၣ်တခါမးနီၤ, အဃိန့ၣ် ခဲခဲပှၤဃုသ့ၣ်ညါဖၢလီၤ လၢမီၢ်သိးအတၢ်လီၢ်တခါန့ၣ်, တၢ်မ့ၢ်ဘၣ်တဂ့ၤလီၤမး တၢ်အမ့ၢ်ကလၢဒုၣ်ဒါအပှၤလီၤဒီး အမ့ၢ်ကဲပှၤကညီနာ်က့ၤ ကဲဒုၣ်ဒါပှၤလီၤအဃိန့ၣ် ဘၣ်နာ်က့ၤတၢ်ဂ့ၢ်ကီတအိၣ်ဘၣ်, ကွၢ်လၢ အဝဲသ့ၣ်တၢ်ဟဲဝံဒီးကစၢ်လီၤမးနီၤ, တၢ် ပှၤကညီဖိဒီးတသ့ၣ်ညါသးလၢပှၤကညီ, ဒီးပှၤကညီဖိဒီးတသ့ၣ်ညါသးလၢ အမၤတၢ်မနုၤလဲၣ် အတၢ်လိၣ်ဘၣ်တၢ်မနုၤလဲၣ်, အတၢ်လိၣ်ဘၣ်လၢပှၤကလုာ်အဂီၢ်တၢ်မနုၤသ့ၣ်တဖၣ်လဲၣ်. မ့ၢ်ဒုးထံဒုးကီၢ်ဧါ, မ့ၢ်ဒုးန့ၢ်အမဲရကၤအဂီၢ်လဲၣ်, မ့ၢ်ဒုးန့ၢ်ဝဲဒၣ်ပယီၤအဂီၢ်, မ့ၢ်ဒုးန့ၢ်ဝဲဒၣ်အပှၤကလုာ်အဂီၢ်ဒီး ဒီးတဘၣ်ဘၣ်. ဒီးကတဲဝဲဒၣ်ပှၤလၢတအိၣ်ဘၣ်ကၠိဘၣ်ကီၢ်လီၤမ့ၢ်နီၤ, ပှၤလၢအိၣ်ဘၣ်ကၠိဘၣ်ကီၢ်ဒီး ကသ့ၣ်ညါတၢ်တကဲး, နာ်က့ပှၤတအိၣ်ဘၣ်ကၠိဘၣ်ကီၢ်ဘၣ်နာ်က့န့ၣ် အတၢ်သ့ၣ်ညါ အပတီၢ်ထီၣ်ဘးန့ၢ်အဝဲသ့ၣ်, တဘၣ်သ့ၣ်ဆိကမိၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်ဝံၤလီၤဒီး တၢ်ပတီၢ်တအိၣ်ဘၣ်ဝံၤလီၤဒီး ကမ့ၢ်ကသံၣ်ကသီကစၢ်နာ်က့ပၣ်အံၤမး. အဃိန့ၣ် အဝဲသ့ၣ်တၢ်ဆိကမိၣ်တတုၤထီၣ်ထီၣ်ဘးလၢကဒုးဖျီဂ့ၤဒုၣ်ဒါဒီးကမၤန့ၢ်ဂ့ၤထံန့ၢ်ကီၢ်လၢအဝဲတၢ်ပၢဆှၢအဂီၢ်ဘၣ်. နာ်က့ပတဲအီၤဒီး ကပတဲတဲကဲဒၣ် ပတဲဆါဒၣ် BGF သ့ၣ်တဖၣ်လီၤ. နာ်က့ BGF သ့ၣ်တဖၣ်န့ၣ် ပလီၢ်သုသးတလိၣ်ဟဲမၤဘံဘူသုသးလၢ KNLA KNDO ထဲဒံးဘၣ်, လၢ PDF ဘၣ်. သုဟဲမၤဘံဘူသး သုမိၢ်သုပၢ်မဲာ်ထံလီၤလီၤ. သုမိၢ်သုပၢ်အိၣ်ဖျဲၣ်သုန့ၣ် တမ့ၢ်တၢ်လိာ်ကွဲဘၣ်နီၤ. တမ့ၢ်သုခဲပှၤဟီၣ်ခိၣ်ဖိပှၤကညီ, ပှၤတဲတၢ်သ့, ပှၤဟူးဂဲၤသ့, သုကဘၣ်လုၢ်အီၣ်သုဖိသုမါသုမိၢ်သုပၢ်ဒီဒူၣ်ဒီး ဆိကမိၣ်တၢ်, ဒီးမ့ၢ်သ့န့ၣ် က့ၤလီၤဟ့ၣ်လီၤသုသးလၢသုပှၤကလုာ်အကျါ, လၢ KNLA KNDO အကျါမ့ၢ်နီၤ. အဃိန့ၣ် သုဟးလၢ BGF အကျါ ပယီၤကျါ အူဘျီဒီး သုဖိသုမါအိၣ်မုၣ်ကမဲ သုမိၢ်အီၤဒီးမဲာ်ထံလီၤ တၢ်နၢအ့ၣ်လီၤကယၢ်ပာ်ဘျီ တကဲထီၣ်ဘၣ်. သုကဘၣ်လုၢ်အီၣ်သုဖိသုမါ သုမိၢ်သုပၢ်ဒီဒူၣ်န့ၣ်, တၢ်ဝဲန့ၣ် သုတဘၣ်ဟ့ၣ်စုတဂ့ၤ. မိၢ်ပၢ်အိၣ်ဖျဲၣ်လီၤသုန့ၣ် အိၣ်ဖျဲၣ်သုလၢအိၣ်လၢတၢ်တိာ်ဒီးတၢ်မုၢ်လၢ် လၢသုကကဟုကယာ်ဝဲသ့ၣ်ဒီး သုဖိသုမါနာ်က့ ဒ်သိးဒီး သုကွၢ်ထွဲအီၤ ကဟုကယာ်ကန့ၢ်အဂီၢ်န့ၣ် အဝဲသ့ၣ်န့ၣ်လိၣ်ဘၣ်တၢ်အဲၣ်တၢ်ကွံဒီး လိၣ်ဘၣ်ဝဲဒၣ်တၢ်တိစၢၤမၤစၢၤလၢသုအိၣ်အံၤ. အဃိန့ၣ် ဟဲက့ၤလီၤမ့ၢ်အါအီၤ ပယီၤမးန့ၣ် ကွၢ်တမ့ၢ်ကဲလၢသုးပယီၤသုးညါ အဝဲသ့ၣ်မးန့ၣ် တသ့ၣ်ညါပှၤကညီဂ့ၢ်လီၤတံၢ်လီၤဆဲးဘၣ်. အတမဲာ်ဆှးလၢကဟ့ၣ်လီၤသးလၢပှၤကညီဖိအကျါဘၣ်. အဃိန့ၣ် သုမ့ၢ်ပှၤကညီဖိလီၤ တလိၣ်မဲာ်ဆှးဘၣ် ဟဲက့ၤဟ့ၣ်လီၤသးလၢသုပှၤကလုာ်ကျါန့ၣ် ယတခုထီၣ်သုခံလီၤ. မ့ၢ်ပယီၤ ဟဲက့ၤဟ့ၣ်လီၤသး နကွၢ်လၢန့ၣ် သုးရ့ၣ်ခိၣ်ခံ ဟဲက့ၤဟ့ၣ်လီၤသး အဖိမါနာ်က့ ဟဲထီၣ်တုၤတလၢဘျီ ပှၤပာ်ဖျါတၢ်ကစီၣ်လီၤ. အဃိန့ၣ် ပှၤဝဲဒၣ်ပှၤမးတမဲာ်ဆှးဘၣ်, ပှၤပာ်သးလၢပှၤကလဲၤထီဒါကဒါဒုၣ်ဒါဒီး အဃိန့ၣ် သုကဲပှၤကညီလီၤ. သုခးသံဒုၣ်ဒါန့ၣ်တဂ့ၤယၤ, ပှၤဒၣ်ကဒဲကဒဲ ပှၤတဲကျိာ်တကျိာ်ဃီ ပှၤယါလိာ်သး နကွၢ်မး သုနာ်က့ကြၢးလၢသုထံၣ်မး, တၢ်မူသ့ၣ်မနုၤသ့ၣ်ဟးထီၣ်ဒီဒူၣ်ညါနီၤ, သုတအီပီဘၣ်အံၤ, အဃိန့ၣ်ကဟ့ၣ်လီၤသးအီၤ, မၤတဲတဲအီၤဒုၣ်ဒါ တဝီညါပကမၤသကိး, ပကမၤတုၤလၢလီၤပှီၢ်, နာ်က့အီၤဒုဒီး ပနာ်လၢသုနာ်က့ဃုကျဲကဘၣ်တပူၤပူၤနီၤ, ခဲခဲန့ၣ် KNU သ့ၣ် KNLA သ့ၣ်, အဝဲဒၣ် KNDO သ့ၣ် အိးထီၣ်ကျဲလၢသုဂီၢ်ဒီဒူၣ်ညါ အိၣ်လဲၣ် နကွၢ်လၢသုးက့တၢတကပၤမ့ၢ်ခး လိၣ်အသးကၢ်ခးပယီၤဖီၣ်ကျိ, အညီယဲၢ်ဂၤဖီၣ်ကျိတခိၣ်လီၤ, သုဆိကမိၣ်ဝဲ, တၢ်အဲၣ်ပှၤကလုာ်သးထီၣ်ထဲန့ၣ်, အကျိမးတအိၣ်မး, သုကျိအိၣ်သ့ၣ်ဟဲက့ၤလီၤကၠီၤကျိ ဟဲက့ၤကၠီၤတၢ်စုကဝဲၤလၢလၢပှဲၤ, ထၢၣ်မးပယီၤဒီး မ့ၢ်တၢ်ညါဘၣ်လၢ, သုလဲၤသုးက့ယဲၢ်တကပၤအိၣ်တဘျီန့ၣ်သ့ၣ်နကွၢ်မး ဖဲပူၤကွံာ်သီသီလွံၢ်သီန့ၣ် သုသုးရ့ၣ်ခိၣ်သံမးတဂၤဒီး သု BGF န့ၣ် သံညါခွံဂၤဂၤ 10, အိၣ် 13 ဂၤ 14 ဂၤညါ အဃိန့ၣ် ဖှီၣ်ယာ်လီၤသုသးဒီးဟဲက့ၤမၤသကိးတၢ်အံၤလၢပတၢ်ပၢဆှၢ, ပကဆၢတၢ်န့ၣ်လၢတၢ်မ့ၢ်တၢ်တီလီၤ KNLA KNU သ့ၣ်တဖၣ်န့ၣ် လၢ KNDO သ့ၣ်တဖၣ်န့ၣ် ကဆၢလၢတၢ်မ့ၢ်တၢ်တီလီၤ, ကဆၢလၢပှၤကလုာ်ကျဲလိၤလိၤလီၤ. အဃိန့ၣ် သုကွၢ်ပျးလၢ social media န့ၣ် ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ထဲပှၤမၤစၢၤတၢ် အဝဲပှၤကလုာ် KNU KNLA လၢ KNDO လီၤ. အတလၢမၤစၢၤ BGF ပယီၤနီတဂၤဘၣ်. အဃိန့ၣ် သံန့ၣ်ကတုၤအါလီၤ, သုနာ်က့သံနာ်က့န့ၣ် ကတုၤသကိးတၢ် လီၤသ့ၣ်ညါလီၤသုသး လၢသုကဟဲက့ၤမၤသကိးတၢ်လၢ ကညီတၢ်ပၢဆှၢ အတၢ်ဖံးတၢ်မၤပူၤမ့ၢ်နီၤ. အဃိန့ၣ် တဘၣ်သးဝံၣ်နီတဂ့ၤ, သုမ့ၢ်ဝဲဒၣ်ပှၤကညီ ဒီးသုသံန့ၣ်မ့ၢ်ပှၤကညီ, ဒီးသုကဘၣ်မၤလီၤပှီၢ်အံၤဒုၣ်ဒါန့ၣ် တၢ်ခါတဘၣ်သးဝံၣ်နီတဂ့ၤ. ဒုၣ်ဒါမ့ၢ်လီၤပှီၢ်န့ၣ် ပှၤကိးဂၤဒဲးန့ၣ် ပကက့ၤအိၣ်သကိးဒီးက့ၤဆ့ၣ်နီၤအီၣ်သကိးမ့ၢ်ဒ်သိးသိးလၢ hotel ပူၤဧါ, လၢအဝဲ ကီၢ်သူလ့ၤပူၤဧါ, မ့ၢ်လၢဝ့ၢ်လီၢ်ခိၣ်သ့ၣ်ဧါ, အဝဲဒၣ်စ့ၢ်ပက့ၤအီၣ်သကိးမ့ၢ်ဒ်သိးသိးမ့ၢ်နီၤ. ဆိကမိၣ်သကိးတၢ် ဒီးပကမၤသကိးလၢအဂ့ၤကတၢၢ်. ဖဲမုၢ်ကီၢ်န့ၣ်သုက့ၤစဲးဒၣ် အဝဲဒၣ် ပယီၤသုးမုၢ်ကီၢ်န့ၣ် သံဒီဒူၣ်ညါ အသးသဟီၣ်ကၢ်လီၤဒီဒူၣ် ကွၢ်န့ၣ် ဟဲထီၣ်န့ၣ်အိၣ်ဒၣ် ဖျါကဲသးဒီးဟဲထီၣ် မၤသံလိာ်သးလၢ လၢန့ၣ်ဝဲယါဝဲ sniper တဲနၤ မီၤထီၣ်ကိၣ်န့ၣ် ဖးန့ၣ်ကွံာ်လိာ်သးဖီအူဒီး အဃိန့ၣ် ပကြၢး အဝဲန့ၣ် အဃိန့ၣ် ပကြၢး သ့ၣ်ညါမ့ၢ်နီၤ. အဝဲဒၣ်ကဲသးဒီးပယီၤသုးသ့ၣ်တဖၣ်န့ၣ် ကဲသုသ့ၣ်ညါလီၤ မ့ၢ်အီၤလဲၤဒီး ထံၣ်ဘၣ်တၢ်ကီတၢ်ခဲ သုးက့ဃုကျဲတဘိန့ၣ် ပှၤယါ ကမျၢၢ်ကါဟဲတစဲန့ၣ် ပှၤကွဲးထီၣ်လံာ်လံတဒိကနၣ်တၢ်ဘၣ် ဟဲဖဲအသးမၤဖဲအသး မ့မ့ၢ်ပယီၤကွၢ်တၢ်မူပူၤဒီး ပယီၤတဲအီၤဒ်န့ၣ် မ့ၢ်အလၢမ့ၢ်တဲအီၤဒ်န့ၣ် ကနၣ်ညါတဂၤမးဟးထီၣ်ဟံၣ်ဖီလာ်တဘူၣ်ဘၣ်. မ့ၢ် KNLA KNU တဲအီၤဒ်န့ၣ် ပှၤဟးထီၣ်ညါတဂၤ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  တၢ်လၢပှၤသူၣ်အီၤဒီး ပှၤဘၣ်ဒိအဖးဃ့ညါ နာ်က့အီၤဒ်ဒီး ကဲဒီးသုတဘၣ်ခံဝီတဝီတဂၤဒီး ကမျၢၢ်သ့ၣ်တဖၣ်ပာ်သူၣ်ပာ်သး ဟးကြီနါစိၤတဂ့ၤ ဒီးမ့ၢ်တဲလၢလဲၤတဂ့ၤဒီးလဲၤတဂ့ၤ မ့ၢ်မၤဒီးမၤတဂ့ၤ ဒီးကမျၢၢ်ထံဖိကီၢ်ဖိလၢဃ့ၢ်မှံဟးဖျိးသ့ၣ်တဖၣ်ခဲလီၤစဲးဒီး တလိၣ်က့ၤလီၤလၢထံလီၢ်ကီၢ်ပူၤလၢသုဟံၣ်သုဃီတၢ်မးနီၤ တၢ်ဒုးဒိကဆူၣ်ထီၣ်ကွ့ၢ်ကွ့ၢ်လီၤ. ကစၢ်လီၤဒိတအိၣ်ဘၣ် သုမ့ၢ်က့ၤဒီး သုကထံၣ်ဘၣ်တၢ်ကီတၢ်ခဲသပှၢ်ကတၢၢ်လီၤ. ခဲခဲသုကဲသုနၢ်ဟူဘၣ်လီၤ ပယီၤတၢၤလီၤမ့ၣ်ပိၢ်လၢကဘီယူၤနကွၢ်န့ၣ် အပှၤမ့ၢ်သ့ၣ်ညါန့ၣ် ကဘီယူၤဟဲလီၤ. ပှၤတၢၤလီၤတၢ် ပှၤ 22 ဝီန့ၣ်မ့ၢ်တၢ်စးဝဲလီၤ. ဘၣ်သ့ၣ်အါန့ၢ် 22 ဝီလံဧါလီၤ. အဃိန့ၣ် နဂၤဒုဒီး မၤတဘၣ်ဘၣ်. ဒီးလၢအကျါန့ၣ် ယဘၣ်သးဒုးကနၣ်သု အဝဲဒၣ် သုးခိၣ်ဒးဘီ အတၢ်အိၣ်မူတစဲးဖိယမးနီၤ တၢ်ပာ်လၢတၢ်အိၣ်မူပူၤန့ၣ် အစံးတပံၤဘၣ်အဃိန့ၣ် ယကဒုးကနၣ်သုလၢအကလုၢ်ဖိ ပယီၤ, ပယီၤ, ဒ်မၤလၢယဲၢ်န့ၣ်, ပယီၤ, ပယီၤသုး, မၤသးဒ်လီၤပယီၤသုး, နဟဲခးဒးဘီတမ့ၢ်ဧါ, ဟဲခးဒးဘီတမ့ၢ်ဧါ, မၤသးဒ်လီၤ သုးခိၣ်ဒးဘီသုထံၣ်ဧါန့ၣ် ပှၤ ဝဲဒ်မး အခွဲးမ့ၢ်ဒီးမဲာ်သ့ဒီးကိးယူၤ, အခွဲးမ့ၢ်ဒီးမဲာ်သ့ဒီးကိးယူၤ, ဝဲဒ်မးထံဒီးကိးယူၤ, ဝဲ, ဝဲ, အကိးယူၤ အကိးယူၤ အကိးယူၤ, အကိးယူၤလီၤ, မၤသးဒ်လီၤ ဝဲ, အဝဲဒုးကနၣ်သုထဲန့ၣ်လီၤနီၤ, အဝဲဆိကမိၣ်လၢသုနၢ်ပၢၢ်သ့လီၤ. အဃိန့ၣ် ပဝဲထံဖိကီၢ်ဖိလၢထံဂၤကီၢ်ဂၤသ့ၣ်တဖၣ် ပကဂုာ်ကျဲးစၢး ဒီးဒုးသကိးတၢ်, ဒုးသကိးလၢနီၢ်ကစၢ်မ့ၢ်သ့ ပကဒုးသကိးသကိးလၢတၢ်တိၢ်မၤဘူၣ်ဖိတၢ်ဖိမးနီၤ, လၢအဝဲသ့ၣ်အဂီၢ် လၢတၢ်တိာ်တမံၤဃီလၢပယီၤသုးမီၤစိရိၤကလီၤပှီၢ်လၢ တၢ်တဘျီညါအံၤန့ၣ်လီၤ. OK, good job သုးခိၣ်ဒးဘီဒီးအပှၤဖိသ့ၣ်တဖၣ်ခဲလၢာ် လၢစုန့ၢ်ယၤတၢ်မူမ့ၢ်ဂ့ၤ လၢတၢ်မဲာ်ညါမ့ၢ်ဂ့ၤ အိၣ်တပူၤတဝံၤလၢပမ့ၢ်ဝဲဒၣ်ပကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ယၤဆိၣ်ဂ့ၤသု သုပူၤဒုၣ်ပူၤဒါ မၤန့ၢ်အီၣ်ကဲ